ဒီပုၢ်ဝဲၢ် ဟါလၢအဂ့ၤတဘျီကဒီးနီၤ ဟဲလီၤဆှၢဝဲဒၣ်ယလူၢ်ဖံၣ်ယၤအံၤတဂၤ, ယလူၢ်ဖံၣ်ယၤအံၤတဂၤ မ့ၢ်ဝဲဒၣ်ပကိးညီနုၢ်လၢသ့ဘုး အဝဲဒၣ် တီၤပျၢ်ဒု အဟီၣ်ကဝီၤအတၢ်ထူးတၢ်တီၤန့ၣ် အဝဲလဲၤအီၣ်ဝဲလၢာ်လံ, အဝဲလဲၤအိၣ်လၢအမဲရကၤ 10 ပှဲၤနံၣ်လဲၣ်, 18 နံၣ်နီၤ. အဃိသတးန့ၣ် ယဟဲလီၤဆှၢအီၤတုၤလၢမိၢ်ဝါကွံဒီး တဟါညါပကအီၣ်သကိးမ့ၤအိၣ်ဝဲဒၣ်တၢ်သံၣ်ဒံၣ် ကၠီၣ်ဒီးဆီဒံၣ်ဒီး ပအိၣ်ခိးကသူဒၣ်လဲာ် ညၣ်ကသူ အဝဲဒၣ် ယဆိကမိၣ်သးလၢတနီၣ်ဘၣ်ယၤလၢၤဘၣ်ဒီး လဲၤအိၣ်ယၤတုၤလၢယဒၢး, အဃိသတးန့ၣ် ယဘၣ်ဟဲဆှၢဝဲတုၤလၢအတၢ်အိၣ်တၢ်ဆိးလီၢ်က့ၤနီၤ. အဝဲဒၣ်အံၤ ပှၤပကတဲဒ်လဲၣ်, အမ့ၢ်ဝဲဒၣ်ဘၣ်ဃးလၢ ဒဲကဝီၤဘဲကျိၤလၢအတလဲၤဒံးကီၢ်ချၢဘၣ်န့ၣ် သဝီသးပှၢ်ထီဘိ, ပကတဲမးထီဘိတဘိယူၢ်ဃီလီၤ. အလဲၤထီၣ်ခူၣ်တၢ်ဖိတၢ်လံၤလၢကစၢၢ်ခိၣ်ဒီး အလီၢ်လၤသဝီသးပှၢ်ဒံးလီၢ်လီၤ. အဃိသတးန့ၣ် ပဟးက့ၤထံၣ်က့ၤအီၤခါအံၤဒီး အဝဲခါဆူၣ်ဝါထီၣ်, ယဲဒၣ်န့ၣ် ယတၢ်ဝါလၢယခိၣ်ဆူၣ်ဝါလံနာ်က့ဃီန့ၣ် ယဖူသူက့ၤပူၤဘျီပူၤဘျီမး, အဝဲတၢ်ဒီးဝါတဖူသူဝဲဘၣ်. ဒီးပသးခုဒိၣ်မးခဲကီ ပကအီၣ်သကိးမ့ၤနီၤ, ပကတဲသကိးတၢ်ဒီးတစဲးဖိ. လၢမုၢ်နကသူခါ, နကိးနယုၢ်မံၤယါလီၤန့ၣ်, ကျီညါန့ၣ် နကိးအမံၤယါလီၤ. အဝဲဒၣ်တမ့ၢ်ဘၣ်လၢ နယုၢ်မံၤယါ, ယိၤကိးဝဲစူၤ, အဝဲအမံၤယါသၣ်, အခီပညီဖီဟ့လ့, ကျီညါတသူနီၤ နချါဖျိန့ၣ်အီၤ, ယနီၤယဂၢၢ် ပှၤနတဲယၤန့ၣ် ပှၤတဲ ပှၤတဲ ယတကျၢၤဘၣ်ယဲ, ခံမံၤတမံၤတၢ်အီၣ်နီၤ, အဝဲဒၣ်တၢ်တခါအံၤဒုး ယကၠီဒိၣ် ဟဲက့ၤပှ့ၤအီၣ်ဝဲလၢကျဲလီၤ တၢ်မ့ၢ်ယကၠီၣ်န့ၢ်အီၤဒီး ဆီဒံၣ်, အဝဲဒၣ်ဒီးမၤသး, အဝဲအီၣ်တၢ်ဟဲ ကၠီၣ်ဖုဒီးတၢ်သုဒံၣ်န့ၣ်, တၢ်သုဒံၣ်ဆီဒံၣ်, ခဲကီပကအီၣ်တကိးမး, တကၠိဖိမးအီၣ်မ့ၤမ့ၢ်ဝံၤမးက့ၤထီၣ်သုနီၤ, မ့ၢ်တဝံၤဘၣ်ဒီးက့ၤတသ့ဒံးဘၣ်နီၤ, ယဒိၣ်နီၤ, အိၣ်ဘှံးလၢၤဘၣ်, မိၢ်ဂံၢ်တိၢ်တခါ နတိၢ် နတိၢ်မတၤဒ်လီၤ ကိးဆံၣ်သၣ် ယီၢ်သး, ဆရဲထိယီၢ်သး, နသ့ၣ်ညါမးယၤယီၢ်သး, ယသ့ၣ်ညါအ့ၣ်, တကိးသး, တကိးသးန့ၣ်, ကိးဆံၣ်သးလဲၣ်, တကိးသးန့ၣ် တကိးဆံၣ်သးန့ၣ် တကိးသးလီၤ, ယီၢ် သးတိၢ်နီၤ, ယီၢ်ဆဲသး, ယီၢ်ဆဲသး ဃီဆဲသး, ယီၢ်ဆဲသး ဃီဆဲသး, ဘၣ်ယီၢ်ဝံၤမးယၤပဒိၣ် ပကအီၣ်မ့ၤဒီး ပတံၤဘုးလီၤနီၤ, ဒီးကၠီဒိၣ်သ့တံၤဘုးသ့ကွၢ်တၢ်အီၣ်ဒုး, နကွၢ်ကျီညါကသူ, ဒီပုၢ်ဝဲၢ်သ့ၣ်လၢမိၢ်ဝါကွံဟဲတုၤတဘျီလီၤ လၢတၢ်အိၣ်မူပူၤ လၢညါဟဲတုၤဖဲကၠိန့ၣ်လီၤ, ဘၣ်မ့ၢ် လၢညါဟဲအိၣ်ကိးမုၢ်နီၤ ဟဲတုၤကဲ, ကၠီဒိၣ်, ကဲ, မ့ၢ်ကန့ၣ် ပကမၢကၠီဒိၣ်ဘါထုကဖၣ်လီၤ. ပဆိၣ်ဂ့ၤတၢ်အီၤ, လၢပှဲၤဒီးတၢ်အဲၣ်တၢ်သးကညီၤ ပပၢ်ယွၤသးဘိဧၢ, စံးဘျုးနၤလီၤ လၢနဘျုးနဖှိၣ် မ့ၢ်စ့ၢ်ကီးခီဖျိပှၤ, ဒီးလၢပတၢ်နၣ်ရံၣ်အံၤ ပဒီဒံနီၢ်နီၢ်ကစၢ်ဒၣ်ဝဲ လၢတၢ်သူၣ်အိၣ်သးအိၣ်ဖးတံၢ်, လၢတၢ်ဟဲဆှၢက့ၤဖးတံၢ်လၢမိၢ်ဝါကွံ ပတပျၢ်ဒ့တုၤလီၤလၢ ယကဂ့ၤဖဲက့ၤပူၤပူၤဖျဲးဒီးတၢ်ကီတၢ်ခဲလီၤ. ခဲအံၤ ဖဲန့ၣ်အီၤသကိးတၢ်အီၣ်တၢ်အီဒီး ကဲထီၣ်နီၢ်ခိနီၢ်သးတၢ်ဂံၢ်တၢ်ဘါ, ကစၢ်ကဆိၣ်ဂ့ၤစ့ၢ်ကီးစုလၢ ပတၢ်အီၣ်တၢ်အီဘၣ်ဘျုးလၢဆိၣ်ဂ့ၤလၢနၤ ဒီးပှၤလၢဟံးန့ၢ်တၢ်အီၣ် ဝံၤပဖိဒိၣ်ကဘၣ်က့ၤထီၣ်ဒံးဆူ တၢ်ပျၢ်ဒ့ဒိၣ်ပူၤဖျဲးအီၤဒီးတၢ်ကီတၢ်ခဲတၢ်ဘၣ်ယိၣ်ဘၣ်ဘှီတၢ်တြီမုၢ်တံာ်တာ်ကလုာ်ကလုာ်န့ၣ်တက့ၢ်. ပျၢ်ဝဲလၢတၢ်ဂံၢ်စၢ်ပဃ့နၤခီဖျိကစၢ်ယ့ၣ်ၡူးခရံာ်မံၤပၢ်ယွၤဧၢ, အၤမ့ၣ်. ယမၤဆိပညါ, ယမိၣ်သးအီၣ်မ့ၤ, ထီၣ်ကမၣ်လၢအီၣ်မ့ၤ, လဲၤခီ, လီၤညါယဲ မူသၣ်တပၣ်ဘၣ် တ့န့ၢ်ယၤမ့ၢ်ဧါ, စခၢးဘၣ်ဒိ, အသ့ယါဝဲ မၤကၠီအီဆကဲဘၢလၢသ့ယါဘၣ်, ပကအီၣ်မ့ၤဒီးတ့ဘုလီၤ, တၢ်တ့ဘုဒီး ပှၤတဘဲကျိးတသ့ၣ်ညါဘၣ် တအိၣ်ထီၣ်ဘၣ်နီၤ ပှၤလၢအထူလံၤသ့ၣ်တဖၣ်, မ့ၢ်လၢပှၤသီဒုးသ့ၣ်ညါဘၣ်, အဝဲဒၣ်အံၤ ပကတဲမး ကမံးတံာ်ထီဘိလီၤ, ထီဘိကမံးတံာ်လၢခိၣ်နၢ်လၢဒဲကဝီၤပူၤ. နီၤ ဒီပုၢ်ဝဲၢ်ဂိၤမီၢ်တကိးနီၤ, ဝဲဒၣ်ယကက့ၤလီၤဒီး ဝဲဒၣ်ကၠီဒိၣ်တဂၤဟ့ၣ်ယထံကွၢ်, အဝဲဒၣ်ပအီၣ်မ့ၤဒီးပအီၣ်ကျီညၣ်ကသူဒုးဝံၣ်ဝံၣ်လီၤ, ဒီးတၢ်သံၣ်ဒံၣ်ကၠီၣ်, ဒီး ထီဒံၣ်နီၤ, တဂၤကၠီၣ်ဝဲလဲၣ်, တယၤလီၤယကၠီၣ်, တၢ်မ့ၢ်တၢ်ပှၤပှ့ၤတၢ်ဒ်နၤမး ကက့ၤထီၣ်က့ၤဆိကမိၣ် ကက့ၤလၢကျဲဖၠးတပၤ, အဝဲဒၣ်ယိၤတဲဝဲ คุ้มค่า နီၤ ထံၣ်လိာ်သးဒီး ယကိးလၢ ပကိးလၢတ့ဘုးတ့ဘုးနီၤ လၢညါဒီး အါတက့ၢ်လၢယကိးတ့ဘုး ဒီးခါအံၤယဆိကမိၣ်သးလၢ တဟးက့ၤ တထံၣ်လိာ်သးဒီးပှၤဝဲပၢၢ်ထီၣ်လၢတီၤပျၢ်ဒ့ဘျီဒီး မၤတဘၣ်, ယဲဒၣ်ယစံၣ်ပူၤတန့ၢ်ဘၣ်ပှၤတဂၤအံၤ ဒီးတၢ်လဲၤခီဖျိဒီးအိၣ်အါက့ၤ, ကဲထီၣ်ဝဲဒၣ် ယတၢ်လဲၤခီဖျိဒီး ကဲထီၣ်တၢ်ကတိၤအကျါန့ၣ် ကဲထီၣ်ယတၢ်ကူၣ်ဘၣ်ကူၣ်သ့ဒီဒူၣ်ဒီထၢ, ယကတဲပျးဂ့ၤဒီပုၢ်ဝဲၢ်လၢ အ clip ခါဆူညါမးနီၤ, ခါခဲန့ၣ် ယကဘၣ်က့ၤလီၤ, အဝဲဒၣ်ဒီး ဟ့ၣ်လီၤယၤဒီးသိပှ့ၤက့ၤ ဟ့ၣ်ဒီးယဖိကိၣ်ပှ့ၤက့ၤ, ဘၣ်စံးဘျုးအီၤတလၢတကၠီဘၣ်နၤဧၢ, မၤတဘၣ်ဘၣ်, တဲဝဲနာ်က့ဘၣ်တဲမး အီထံလီၤနီၤ ဒီပုၢ်ဝဲၢ် ဆိကမိၣ်လီၤအီသံးမ့ၢ်ဘၣ်, ယတ့ဘုးအီၤဒီးတအီတၢ်မူၤတၢ်ကျွဲဘၣ်နီၤ, ဖှံကၠီၣ်လီၤ, ပှၤ 60 ဘျဲၣ်ဖှံကၠီၣ်လီၤယၤအံၤဒီး နတထံၣ်ဘၣ်ကြီဘၣ်, OK ကတဲမၤပှဲၤလီၤ, ဒီပုၢ်ဝဲၢ်သ့ၣ်နီၤ ယကဘၣ်တၢၢ်လီၤ, ပှဲၤဒီးတၢ်ယူးယီၣ်ပာ်ကဲဧါ, ခုဒံးထံ, ခုဒံးထံ, ကလဲၣ်နတဲပျးယၤန့ၣ်, ပသးပ့ၤနီၣ်က့ၤလံဒီး ခုဒံးထံနၢမူဒံးဖီ ကလၢဘၣ်ဒံး, ကလၢဘၣ်ဒံးလၢအသီၣ်, ကလၢဘၣ်ဒံးလၢအသီၣ်, ကလၢဘၣ်ဒံးလၢအသီၣ် အဝဲမ့ၢ်ပှၤသးပှၢ်လၢပျၢၤအတၢ်ဆၢဂ့ၤဆၢဝါနီၤ ဒီပုၢ်ဝဲၢ်တိၢ်နီၣ်နီၤ, ခုဒံးထံနၢမူဒံးဖီ ကလၢဘၣ်ဒံးလၢအသီၣ်, ခုဒံးထံနၢမူဒံးဖီ ကလၢဘၣ်ဒံးလၢအသီၣ်, မ့ၢ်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 , OK တၢ်ဘျုးကန့ၣ်လီၤ.